ဒီးပကတဲမးလၢဟါလၢအဂ့ၤတဘျီဒီး အဝဲဒၣ်တၢ်ကစီၣ်တဟါညါအံၤပှၤအါဒိၣ်မးနၤ, အဃိသတးန့ၣ် ယဆိကမိၣ်သးလၢယ record ပာ်ဃာ်တဒူၣ်န့ၣ် ယကဘၣ်တဲတုၤလၢအလၢာ်လီၤ. သနာ်က့တၢ်တခါအံၤ အကမ့ၢ်ဝဲ story တခါလၢယတံၤသကိးတဂၤ လၢအမုာ်ဒီးယၤ ယမုာ်ဒီး လၢအပူၤကွံာ်ဒီး အဝဲဟဲအိၣ်လၢသဝီတီၤပျၢ်ဒ့ဖးယံာ်လံ, ယတပှ့ၤဘၣ်အမံၤဘၣ်, ယတတဲအမံၤဘၣ်မး, ဒီးပတရ့လိာ်ဘၣ်သးဘူးဘူးတံၢ်တံၢ်ဘၣ်. တနံၣ်ညါအံၤ မၤသးပရ့လိာ်သးဘူးဘူးတံၢ်တံၢ်, ဒီးအမၤစၢၤယတၢ်မၤ, အကိးအီၣ်ယမ့ၤ ယလဲၤအီၣ်, အဟဲလၢယဟံၣ်, ယကိးအီၣ်မ့ၤဝဲ, အတၢ်အါနၢ်အိၣ်နၤ ပှၤတဂၤန့ၣ် အဝဲဒၣ်မ့ၢ်သိၣ်ဒူတဂၤစ့ၢ်ကီး လၢဟ့ၣ်လီၤသးလၢထံကီၢ်ပှၤကလုာ်အဂီၢ်, အဝဲဒၣ် ပကတဲမးပတီၢ်လၢ หน่วยซิล ပတီၢ်ညါ, SEAL ပတီၢ်, ပကိးမးလၢပတီၢ်ဖဲ commando မး, ပကတဲမးကန့ၣ်, အဃိသတးန့ၣ် အဂ့ၢ်အကျိၤခါန့ၣ် အဝဲတဲပျးယၤ, ပလဲၤဟးဃုအီၣ်တၢ်လၢပှၢ်ပူၤဒီး အဝဲတဲပျးယၤဒီးလီၤနံၤယဲ ဒီးယဘၣ်သးဟဲကတိၤပာ်ဖျါထီၣ်မ့ၢ်သုဘၣ်သဂၢၢ်ဒီးတၢ်ဂ့ၢ်ကအံၤတခါခါက့ဧါ, အဝဲဒၣ်န့ၣ် အပၢ်န့ၣ်အကဲမိၢ်ထံး, အမိၢ်န့ၣ်အကဲပၢ်ထံး, အဝဲအိၣ်ဝဲဒၣ်လၢထံထၣ်စွ့, ထံထၣ်စွ့ အမ့ၢ်ကတိၤတၢ်န့ၣ် ယဘၣ်ကနၣ်ထံ, မ့မ့ၢ်လၢယမါန့ၣ် ကနၣ်တပၢၢ်ဘၣ်နၤဧၢ, အကနၣ်ဝဲတသ့ဘၣ် တဲတၢ်န့ၣ် မ့ၢ်ယဲယကနၣ်သ့, အဃိသတးန့ၣ် ယတံၤသကိးတဂၤအံၤန့ၣ် အဝဲမ့ၢ်ပှၤလုၢ်ဒိၣ်ပှ့ၤဒိၣ်လၢယန့ၢ်ဘၣ်ယတံၤသကိး, အဝဲဒၣ် လၢအခီၣ်ထံးန့ၣ် အဝဲပရ့လိာ်သး, ဟဲရ့ဒီးယၤတဘူၣ်ဘၣ် ယရ့ဒီးတဘူၣ်ဘၣ် ဘၣ်ဆၣ်လၢခံဒီးပလဲၤဖံးလဲၤမၤတၢ်ဘၣ်တကိး, ဒီးပထံၣ်လိာ်သးအါထီၣ်အါထီၣ်ဘျီဒီးပနၢ်ပၢၢ်လိာ်သး, ဒီးယသ့ၣ်ညါက့ၤအဂ့ၢ်အကျိၤ အဝဲဒၣ်တမ့ၢ်ပှၤယိယိဖိဘၣ်, ပှၤမူဒါအိၣ်ဒံးလၢတၢ်မၤပူၤ ကစီဒီတုၤကနံၣ်အံၤန့ၣ်လီၤ. အဝဲဒၣ် အဂ့ၢ်အကျိၤန့ၣ် တမ့ၢ်တၢ်ဂၤဘၣ်, အတဲပျးယၤန့ၣ်လီၤနံၤယဲနၤ, ဒီပုၢ်ဝဲၢ် ကနၣ်မ့ၢ်ထံနီၤ, သးထီၣ်ပှၢ် ခီဖျိဖျီသးန့ၣ်သနီၤ, ဖျီသးဝံၤန့ၣ် ဖဲန့ၣ် တၢ်နအိၣ်လၢထံထၣ်စွ့န့ၣ် အိၣ်ဒီးထံလဲၤလဲၤ နလဲၤတၢ်နဘၣ်လဲၤလၢချံဒီး ချံဖးဒိၣ်, ချံဖိဒုးလၢပီၣ်လဲၣ် ထံမ့ၢ်စၢၤနၤဒုးတညီဘၣ်, ဘၣ်လဲၤတၢ်လၢချံဖးဒိၣ်လီၤ. အဃိသတးန့ၣ် ဖျီသးဝံၤဒီး ကဖီၣ်ဟုဝဲမါတဘျါဒီး ဆိကမိၣ်သးလၢ တဟါညါဒုးမ့ၢ်တၢ်လီၤတံၢ်လီၤဆဲးလီၤ. ကပာ်ပတီၢ်ဖဲတစဲးဖိ, ဒီးလၢအဟံၣ်န့ၣ် အမံၤပှၢ်ဟံၣ်န့ၣ် အခါတအိၣ်ဘၣ်န့ၣ်, အတဲမံၤပှၢ်ဒီး တ့န့ၢ်ကွၢ်ပခါတဖျၢၣ်က့ဒီး မၤစဲန့ၢ်ကွၢ်ပှၤ ဒူၣ်န့ၢ်ကွၢ်ပှၤဒီး အကလကၢ်မတၤဒ်လဲၣ်တစဲးဖိက့ဒီး တၢ်တမၤန့ၢ်ပှၤနီတမံၤ, အိၣ်ဝဲဖးလဲၢ်ယါန့ၣ် နမံၤပှၢ်ပိာ်မုၣ်မံဖဲအံၤ, မံၤပှၢ်ပိာ်ခွါမံဖဲအံၤ, ဝဲပမံဒီးပမါဖဲအံၤဒီး ဖိဒိၣ်ကၢ်လံၤဒီးဖိဒိၣ်လံၤ နကမၤယါလီၤ နခွဲးဟူမါဘူၣ်ဧါတဲဝဲ, အဝဲဒၣ်န့ၣ် အတဲဝဲတၢ်တခါနီၤ ဘၣ်ဆၣ်သနာ်က့ အဒံကၤန့ၣ်လၢ သးသးထီၣ်သးမံၤပှၢ် တၢ်ဂ့ၢ်န့ၣ် အရ့ဒိၣ်ဒိၣ်မး, ထီၣ်ပှၢ်ဝံၤဒီးဖျီသးဝံၤဒီး ကဘၣ်မံဒီးမါဒီး မံၤပှၢ်ကွဲထီၣ်နၤထီၣ်ချံခိၣ် လဲၤလၢစံဂီၤ ဘၣ်လဲၤယီၤဘု ဘၣ်လဲၤထၢလီၤက့ၤဘု, ဘၣ်လဲၤသ့က့ၤဘုမး ဘၣ်လၢပှၤမၤဘုခါ ပှၤကူးဘုဝံၤထံၣ်ဧါ ဘၣ်လဲၤယီၤက့ၤ ဘၣ်လဲၤ အဝဲ ဟံးက့ၤဘုသၣ်ဘုချံန့ၣ်, ဒီးကၢ်လီၤဒီး သးဆိကမိၣ်ဒီး တၢ်ပဖျီသးဝံၤခါအံၤဒီး ပကမံဒီးနဖိမုၣ်ဒီး နဟ့ၣ်အဲၣ်ပှၤ မ့ၢ်တကဲဘၣ်ဒီးဖျီပှၤတဂ့ၤဒီး နဟ့ၣ်ပှၤကဲဒီးနဖျီပှၤ, အဝံၤဘျီဒီး နလဲၤကွဲပှၤလၢစံပူၤ ကၢၢ်တလၢဖးယံၤဖးယီၢ် နဟဲက့ၤတုၤလၢ နချံတအိၣ် နဟဲက့ၤပီၢ်ထံကဲဧါ, အဝဲန့ၣ်ထံထၣ်စွ့မး တၢ်အိၣ်သး အဝဲဒၣ်န့ၣ် နတဲ ယကွဲး အဝဲတၢ်လီၢ်တၢ်ကျဲမံၤယလဲၣ်, ဘိကလ့မြို့နယ်, ဘိကလ့မြို့နယ်, ယတတဲလၢၤဘၣ် အအိၣ်ယကပၤလီၤ ယတဲနာ်က့ ဒ်ယဃ့ကွဲးဒီးအဝံၤလံမး, လီၤနံၤယဲၢ်ဂီၤမီၢ်တကီး, အဝဲလဲၤဆှၢဝဲအမါလၢဒဲထံၣ်န့ၣ် နာ်က့ တမ့ၢ်အိၣ်တဂၤက့ဘၣ်မး ဖိဒိၣ်ကၢ်လံၤတမုၢ်တခွါဒီးအိၣ်ဒၣ်ယၢၤ, မၤဘုမၤဟုတၢ်လၢန့ၣ် ပှၤစံဖးလဲၢ်န့ၣ်အဂီၤမီၢ်တကီး ဒီပုၢ်ဝဲၢ်, ပှၤစံဖးလဲၢ်ဖးထီန့ၣ် နမၤတဂၤတပ့ၢ်ဘၣ် ဘၣ်မၤဒိးမၤကၣ်လိာ်သးက့ ဒီးသးမံ တၢတနၤန့ၣ် သးမံတန့ၢ်ဘၣ်န့ၣ် သးဆိကမိၣ်သးမံၤပှၢ်မးမၤဆဲးအဲၣ်သး, ကၢ်ကၢ်န့ၣ် မ့ၢ်ကၢ်လဲၣ်ခီလဲၣ်နၤ, သးအိၣ်တသီ, သးမၤတၢ်န့ၣ်, မၤတၢ်နာ်က့ တၢ်ဆိကမိၣ်ဟီဒုး လၢခိၣ်နူာ်ပူၤဒုးတလီၤတိၢ်ဘၣ်, တဟးဂီၤယဲၢ်ဘၣ်, ဒီးဆိကမိၣ်တၢ်တခါအံၤဒီး လၢအကဲထီၣ်သးဒီးသးသ့ကလဲၣ်, ပှၤထီၣ်ပှၢ်ဝံၤ ပှၤကဘၣ်မံဒီးပှၤမၤဒီး ပှၤကဘၣ်မံဒီးပှၤ ဟံၣ်ဖိဃီဖိဒီး ဖျီၣ်သးဝံၤဒီး မံၤပှၢ်ဆှၢဖျိးညီကၢၢ်တလၢလၢအစံကျါပူၤန့ၣ်, မ့ၢ်ဆိကမိၣ်သးလၢသးသူၣ်တအိၣ်သးတအိၣ်ဘၣ်ခီဧါ, မ့ၢ်သးတၢ်လိၣ်ဘၣ် သးတမ့ၢ်ပိာ်ခွါဘၣ်ခီဧါန့ၣ် သးဆိကမိၣ်တၢ်တဘျုးမံၤဖဲတၢ်ဘၢၣ်စၢၤန့ၣ်, တနံၤနံၤ ယီၤဘုတီၢ်ဘု အဝဲပှၤဂံၢ်လၢစဲးမး, ဒီး တထံၣ်ဃီဃီန့ၣ် တၢ်ဆိကမိၣ်ဟဲထီၣ်လၢသးခိၣ်နူာ်ပူၤသးသးပူၤဒီး မ့ၢ်တဘၢလဲၣ်, တမီၣ်လဲၣ်နၤ, ယတက့ၤလၢၤဘၣ်လၢဟံၣ်န့ၣ်, မ့ၢ်တမီၣ်လဲၣ် ယကအိၣ်က့ၤဖံလီၤ မ့ၢ်အဲၣ်ဒိးအိၣ်ဖံန့ၣ် သးသရဲးမဲာ်ထံၣ်တလါတီၢ်ပူၤန့ၣ်, သးတက့ၤလၢဟံၣ်ဘၣ်, ပှၤမၢသးက့ၤသးတက့ၤလၢၤဘၣ်, က့ၤအိၣ်ဒီးနမါယၤ တဝဲနဖျီသးဝံၤဒီး နဟဲမးလၢ အသးတကနၣ်ဃုာ်ဘၣ်, တက့ၤလၢၤဘၣ်, ခးတံၢ်တံၢ်လီၤ, ပိာ်ခွါဒီး ဆ့ၣ်နီၤဒ်ချံခိၣ်ဒီး ထီၣ်ဘးတလါဘျဲၣ်ဘျီ, အမါ ဟဲဃီၤဒီးချံစဲးဖးဒိၣ်န့ၣ် တၢ်ဟဲကၠိက့ၤအီၤန့ၣ်ဧါ, ဟဲကၠိက့ၤအီၤဒီးချံစဲးဖးဒိၣ်န့ၣ် သးဆဲးက့ၣ်ထီၣ်သးနါယဲ တက့ၤဘၣ်, တၢ်မံမတသးခံသီသၢသီ, ဖဲန့ၣ် ယသံကွၢ်ကိးန့ၣ် နကဲထီၣ်ဝဲဒီး အကယၢၢ်ဝဲလဲၣ်တဲဝဲ ကဲထီၣ်ဝဲန့ၣ် အဝဲယတံၤသကိးတဂၤလၢအမၤတၢ်လၢတၢ်ပၢၢ်ဆၢ အတဲပျးဝံၤယၤ တၢ်လဲၤ တၢ်အိၣ်သး တၢ်လဲၤခီဖျိမးနီၤ, အဝဲပှၤထံထၣ်စွ့ ပှၤတၢ်ပၢၢ်ဆၢ ပကတဲမး သိၣ်ဒူ တၢ်ဂ့ၢ်တၢ်ကျိၤ ပကတဲဒ်လဲၣ်နီၤ တၢ်တဘၣ်ဂီၢ်ဖီဒံးဘၣ် မ့ၢ်အိၣ်ထီၣ်ဒီး အဝဲဘၣ်က့ၤလီၤမၤတၢ်လၢ ဘၣ်က့ၤပၢၢ်ဆၢတၢ်လီၤ. ဟဲအိၣ်ဖဲအံၤန့ၣ် တမ့ၢ်လၢနီၢ်ကစၢ်ဂီၢ်ဘၣ် လၢအဖိဂီၢ် လၢအဖိမုၣ်ဂီၢ် လၢကအိၣ်လၢယိၤကၠိ ဒီးကထီၣ်ဘၣ်ယိၤကၠိဒီးကန့ၢ်ဘၣ်တၢ်အအုၣ်သးတမံၤမံၤ အဃိသတးန့ၣ် အဝဲဒၣ်အဟံၣ်အဃီန့ၣ် အိၣ်လၢလၢပှဲၤပှဲၤ မူမူနီၢ်နီၢ် ဘၣ်ဆၣ်သနာ်က့ အဝဲပာ်သးယိယိဖိလီၤ. အဝဲန့ၣ်ကဲကိးဒီးယၤန့ၣ် ပှၤဒ်န့ၣ်တကလုာ်န့ၣ် OK နီၤ အဝဲဒၣ်ယတတဲအမံၤအသၣ်ဘၣ် ယဆိကမိၣ်ယတဲပှဲၤအံၤပှၤလၢအသ့ၣ်ညါအီၤဒီးကနၢ်ပၢၢ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီကညီဖိကိးဂၤဒဲး ဃူဃူဆူတၢ်မၤနၢၤဖီတၢၣ်ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.